ကဲ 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 ဂီၤနံၤဟါနၤလၢအဂ့ၤ သိမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ် ပကတဲလဲၣ်န့ၣ် တၢ်ကစီၣ်ဖိတကဲးဖိလီၤ. တၢ်ကစီၣ်လၢယကတဲဟီန့ၣ် ကမ့ၢ်ဝဲဒၣ် တၢတၢတခါန့ၣ် KIA ထီၣ်န့ၢ်ဝဲဒၣ် နံၣ်သိဆီၣ် တၢ်လီၢ်ကးက့ၤတနီၤဒီးန့ၢ်ဝဲဒၣ်ဒီး တၢ်စုကဝဲၤအါအါဂီၢ်ဂီၢ် တခါ, ဒီးဆူညါတခါန့ၣ် လၢယ့ အဝဲပတဲယ့ ပလူအဖှဲး ယ့အဖှဲးန့ၣ် ခးဝဲဒၣ် ပယီၤသံဝဲဒၣ်အသုးခိၣ်တဂၤ ဒီးအပှၤဖိသၢဂၤခဲလၢာ်လွံၢ်ဂၤ ခီဖျိလၢတၢ်ဟးထီၣ်လၢတၢ်ချၢ, ဒီးဆူမဲာ်ညါတခါန့ၣ် အဝဲ ပယီၤအသုးကၤထီၣ်ဝဲဒၣ် PDF ကိးကၤ ဒီးခီပညီန့ၣ် ထိဝဲဒၣ်သုးကျိၤပှၤ 500 အဘျဲၣ်လၢသုးက့တၢဟီၣ်ကဝီၤပူၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ခဲအံၤန့ၣ် လၢဝ့ၢ်တကူၣ်ဒီးမါတလ့အကျဲဘၢၣ်စၢၤန့ၣ် အဝဲအမံၤအလါန့ၣ် ပှၤတုၤလၢအဝဲပယီၤသ့ၣ်တဖၣ်ခိးလီၤတၢ် ဘၣ်န့ၣ် ပှၤမ့ၢ်ဟးထီၣ်အလီၢ်န့ၣ် ဃ့ဝဲဒၣ်တဂၤန့ၣ် က့ယိၤန့ၣ် တဂၤန့ၣ် တဂၤန့ၣ် က့ပယီၤတဂၤ 3 ကလး ပှၤလၢတဟ့ၣ်အီၤသ့ၣ်တဖၣ်ဒီးဖီၣ်ဃာ်ဝဲ ဒီးမ့ၢ်ဝဲဒၣ်တၢ်ကဲသုးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲလၢ အမဲရကၤ အသိၣ်အမှံၤ လီၤစှၤလၢ NATO အဃိသတးန့ၣ် ခဲအံၤန့ၣ် အဝဲကဒုးဝဲဒၣ် Iran အဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ် ဒီးတၢ်တာ်တၢ်ဖးဒိၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ ခေတ်သစ် Media မ့ၢ်ဂ့ၤ People's Spring နီၢ်နီၢ် တၢ်ကစီၣ်ခါအံၤ လၢ People's Spring န့ၣ် ဟးထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလဲၣ်န့ၣ် ပယီၤအသုး ခီပညီန့ၣ် ပယီၤအသုးလၢအအိၣ်ဝဲဒၣ်လၢ ဗန်းမော် နီၢ်နီၢ်န့ၣ် ဗန်းမော်လၢအမ့ၢ်ဝဲဒၣ် ကးက့လၢအမ့ၢ်ဝဲဒၣ် နံၣ်သိဆီၣ်ကးက့န့ၣ် တဘျီအခါန့ၣ် အဝဲ PDF ဒီး KPDF ဒီး KIA န့ၣ် ထီၣ်ဝဲဒၣ်န့ၣ်လၢညါတဝီလံ. နာ်က့န့ၣ် ခီဖျိလၢပယီၤဆှၢထီၣ်ဝဲဒၣ်ကဘီထံတုၤဝဲဒၣ် 6 ဘ့ၣ် 7 ဘ့ၣ်အဃိသတးဒီး အဝဲန့ၣ်န့ၣ် ဆှၢထီၣ်ဝဲဒၣ်တုၤဒီးပယီၤအသုးန့ၣ် အဝဲထိဝဲဒၣ်သုးကျိၤ ဒီးမၤန့ၢ်က့ၤဝဲဒၣ်တၢ်လီၢ်တနီၤန့ၣ်လီၤ. ဘၣ်ဆၣ်ဒီးခဲအံၤဟီန့ၣ်န့ၣ် ခီဖျိလၢအဝဲန့ၣ် KIA တဒၢးဝဲဒၣ်အဃိသတးန့ၣ် န့ၢ်ဘၣ်ကွံာ်ဝဲဒၣ် န့ၢ်ဘၣ်ကဒါကဒၢးဒၣ်လံန့ၣ်လီၤ. ဒီးအဝဲန့ၣ်န့ၣ် ဖဲလၢ အနုာ်လီၤခးဝဲဒၣ် နံၣ်သိဆီၣ်အကးက့ခီန့ၣ် ပထံၣ်ဘၣ်လၢပယီၤသုးန့ၣ် တဲဝဲဒၣ်လၢသံဝဲဒၣ်အါအါဂီၢ်ဂီၢ်လီၤ. နာ်က့ဒီး ပှၤဖီၣ်န့ၢ်အီၤဒုးတအိၣ်ဘၣ်. နာ်က့န့ၣ် မ့ၢ်လီၤတံၢ်လီၤဆဲးတခါလၢ အသံအကျါန့ၣ် ပာ်ဃုာ်စ့ၢ်ကီးဒၣ်သုးရ့ၣ်ခိၣ်တဂၤန့ၣ်လီၤ. ဘၣ်ဆၣ်ဒီးဒုး ပှၤကိးဂၤဒဲးသ့ၣ်ညါလီၤ. ခီဖျိလၢတၢ်ဒံၣ်တၢ်ဒဲး ဒံၣ်ဒံၣ်ဒဲးဒဲးဒ်န့ၣ်အဃိသတးဒီး တၢ်မဲာ်ညါ ခီဒုးပှၤမ့ၢ်ဖီၣ်န့ၢ်နၤန့ၣ် ဘၣ်သ့ၣ်သ့ၣ်လၢပှၤကတဲဝဲဒၣ်လၢ ပှၤတဖီၣ်န့ၢ်အီၤဘၣ်. ဘၣ်သ့ၣ်သ့ၣ်လၢပှၤကတဲဝဲဒၣ်လၢ ပှၤကတဲအီၤလၢ ခီပညီန့ၣ် ပအဲၣ်ဒိးတဲလဲၣ်န့ၣ် ပှၤတချုးန့ၢ်လၢအမူဒံးအီၤမး ကိးန့ၢ်ထဲအသံလီၤ. န့ၣ်အဝဲပှၤတဲသ့လီၤမး. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် လၢတၢ်ဂ့ၢ် KIA မၤဆူၣ်ထီၣ်န့ၣ်အဃိသတးန့ၣ် ပထံၣ်ဘၣ်လၢအလီၢ်ကဝီၤ တၢ်လီၢ်တဘျုးတီၤညါန့ၣ် ပယီၤအသုးသ့ၣ်တဖၣ်န့ၣ် ခးဝဲဒၣ် အဝဲန့ၣ် ပကတဲလဲၣ်န့ၣ် ခးဝဲဒၣ် KIO KIA အတၢ်လီၢ်တၢ်ကျဲအါမးန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် လၢ KIA KIO အလီၢ်အကျဲန့ၣ် ပကတဲလၢပှၤတၢ်ကစီၣ်န့ၣ် ဟးထီၣ်ဝဲဒၣ်မဟါကိၣ်ဘၣ်မနုၤအဃိ ပယီၤခးလၢဒၢလၢအအိၣ်တၢ်လီၢ်တၢ်ကျဲလဲၣ်န့ၣ် အဝဲတၢ်ကစီၣ်န့ၣ် န့ၢ်ဝဲဒၣ်ဒ်လီၤ. အဝဲန့ၣ်န့ၣ် KIA KIO သ့ၣ်တဖၣ်န့ၣ် အပတီၢ်အိၣ်တုၤလၢအဝဲန့ၣ် အကျိစဲယိာ်မ့ၢ်တၢ်မနုၤအိၣ်ဒီးန့ၣ် အဝဲပှၤမၤဒၣ်ဝးဒါဖၠး ကျဲအကလုာ်ကလုာ်ဒံးအဃိသတးဒီး ပထံၣ်ဘၣ်လၢ ပယီၤနာ်က့န့ၣ် အဝဲနာ်က့န့ၣ် ဘၣ်ကိၢ်ဘၣ်ဂီၤတၢ်အိၣ်ထီၣ်ဝဲဒၣ် ဒီးအဝဲန့ၣ်န့ၣ် ပကတဲလၢဘၣ်မၤဆူၣ်ထီၣ်ဝဲတၢ်ဒ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢခေတ်သစ်စ့ၢ်ကီးလီၤ. အဝဲလၢယ့ၣ်ဘလူဟီၣ်ကဝီၤမ့ၢ်နီၤ ယ့ၣ်မၠိနဲၣ် ပကတဲလၢဝီၤရီကီၢ်ဆၣ်သၢ အဝဲဟီၣ်ကဝီၤဖဲန့ၣ်န့ၣ် ပှၤသုးဖိသ့ၣ်တဖၣ်နာ်က့တၢ်ကွၢ်ဟုၣ်ကွၢ်စုတၢ် နမ့ၢ်စှၤနာ်က့နဘၣ်ကွၢ်ဟုၣ်ကွၢ်စုတၢ်လီၤ. ဒီးပယီၤအသုးန့ၣ် ပကတဲလၢပာ်ဖှိၣ်ထီၣ်လၢအသး ဒီးပကတဲအိၣ်ကန့ၣ်ဒုး ဒီးဒၣ်ဒုး အခီပညီန့ၣ် ဟးကွၢ်ဟုၣ်ကွၢ်စုတၢ်သၢ နာ်က့န့ၣ် တဘျီတခီၣ် အဝဲ ပှၤဟးကွၢ်ဟုၣ်ကွၢ်စုတၢ်န့ၣ် အါတက့ၢ်ဒီးလၢခိၣ်နၢ်အဒိၣ်အထီဃီ အဃိသတးန့ၣ်ဒီး အဝဲပာ်ဃုာ်ဒၣ်သုးခိၣ်တဂၤ ဒီးတဲဒၣ်လၢပှၤဖိလွံၢ်ဂၤ ဒီးအဝဲန့ၣ်န့ၣ် ပှၤခးအီၤဖဲန့ၣ် ဒီးပှၤခးအီၤဒီးတၢ်န့ၣ်ကမ့ၢ်လီၤလၢဟးလၢကါပူၤလီၤန့ၣ်လီၤ. ပှၤခးအီၤဒီးအဝဲန့ၣ်န့ၣ်သံဝဲဒၣ် ခဲလၢာ်ခဲဆ့ပျီမီလီၤ. ဒီးအဝဲန့ၣ်န့ၣ် မ့မ့ၢ်လၢအကျိဃီန့ၣ် ပှၤမၤန့ၢ်ဒၣ်ထဲ အဝဲန့ၣ်န့ၣ်တခိၣ်လီၤ. ဒီးသုးရ့ၣ်ခိၣ်စ့ၢ်ကီးန့ၣ် သံကွံာ်ဝဲဒၣ်န့ၣ်လီၤ. ခီပညီန့ၣ် ခးဝဲဒၣ်တကွဲးလီၤကတုၤဒီး ခီပညီဟံးဝဲဒၣ်ကျိဝၣ်တချုးလၢၤဒုးတကွဲးဝဲဒၣ်တၢ်ကစီၣ် အ detail သ့ၣ်တဖၣ်န့ၣ် လီၤတံၢ်လီၤဆဲးဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ, ဒီးဆူညါတခါန့ၣ် တၢ်လီၤဆီမၤအသး တခါလၢအဝဲန့ၣ်န့ၣ် ယဟံးန့ၢ်လၢ People's Spring စ့ၢ်ကီးလီၤ. အဝဲကွဲးဒၣ်ဒ်လဲၣ်န့ၣ် လီၤဆီဒၣ်လၢအမၠၣ်လါကျဲခဲအံၤန့ၣ် ခီပညီပှၤဃ့ၢ်ဝဲဒၣ်လၢဝ့ၢ်တကူၣ်ဒီးမါတလ့ ပှၤလဲၤဘၣ်လၢအမၠၣ်လါဒုးသ့ၣ်ညါလီၤ. ခီပညီန့ၣ် တၢ်ကီၢ်ပယီၤန့ၣ် ကျဲလၢဟဲက့ၤထီၣ်ဝဲဒၣ်လၢပကတဲ တီအူ, ညီလ့ဘ့ၣ်, ဒဲအူပျူးတစၢ်, က့ၤလီၤဆူဖယါကံဖယါကလ့ပကိဟီန့ၣ် ကျဲန့ၣ်အိၣ်ဝဲဒၣ်ခံဘိမး မၤက့ၤဝဲလီၢ်လံၤတဘိ ဒီးအသီတဘိမးနီၤ. နာ်က့န့ၣ် လၢအကျဲအသီတဘိဟီန့ၣ် တမ့ၢ်ဘၣ်မး ကျဲလၢအလီၢ်လံၤတဘိ, ကျဲအလီၢ်လံၤတဘိန့ၣ် ပယီၤအသုးသ့ၣ်တဖၣ်န့ၣ် အဝဲ ခီပညီပယီၤသုးသ့ၣ် ကျဲအလီၢ်လံၤတဘိန့ၣ် ပယီၤသုး အသီ ပယီၤသုးသ့ၣ်တဖၣ်န့ၣ် အဝဲဆ့ၣ်နီၤဃ့ဝဲဒၣ်တၢ်လၢကျဲကပၤဒီးဆီလီၤဝဲဒၣ်အဂ့ၢ်, ဒီးအဝဲန့ၣ်န့ၣ် ထံၣ်ဝဲဒၣ်ပှၤလဲၤတၢ်ဖိတဂၤလၢ်လၢ်န့ၣ် အဝဲဃ့ဝဲဒၣ်အီၤတဂၤန့ၣ် 3 ကလးဘးန့ၣ်လီၤ. ကပယီၤ ဒီးပှၤလၢအဟ့ၣ်ဝဲဒၣ်တန့ၢ်တသ့ပူၤန့ၣ် အဝဲစံးဝဲဒၣ်လၢ ကဘၣ်အိၣ်ဝဲဒၣ်လၢ ကဘၣ်လဲၤမၤဝဲဒၣ် ခီပညီကိးတ့ၢ်ဝဲသး မ့မ့ၢ်ပှၤလၢအဂံၢ်ဆူၣ်ဘိမးပှၤဖိဒံဖိသၣ်ဒီး ကမ့ၢ်ဝဲကဲသုးအဝံပီၣ်တၢ်ယါန့ၣ်အသးနီၤ. နခီဒီးမ့မ့ၢ်လၢ ပကတဲလၢပှၤဂံၢ်ဆူၣ်ဘိတမးဟီဒီး ကမၤဝဲဒ်လဲၣ်ဟီန့ၣ် အဝဲတၢ်တတဲစ့ၢ်ကီးအဂ့ၢ်အကျိၤ လီၤတံၢ်လီၤဆဲးနီတမံၤဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ နာ်က့န့ၣ် ပယီၤန့ၣ် ပှၤသးပှၢ်တဲလဲၣ်န့ၣ် ပှၤတသံန့ၣ် ပှၤတၢ်ကူၣ်တကတၢၢ်ဘၣ်. ပှၤတလဲၤန့ၣ် ပှၤခိးဒ် ပကတဲလဲၣ် ပှၤတသံတလဲၤဒံးဘၣ်န့ၣ် ပှၤတၢ်ကူၣ်တကတၢၢ် နတလီၤပှီၢ်ဘၣ်န့ၣ် တၢ်ကူၣ်တကတၢၢ်မး. ဘၣ်မနုၤဃိပတဲလၢတၢ်ကူၣ်တကတၢၢ်ဘၣ်လဲၣ်န့ၣ် ပယီၤ အသုးလၢအအိၣ်ဝဲဒၣ်ဖဲဟူးဂဲၤဒၣ်ဖဲ ပတဲကဲဒိၣ် ဟီၣ်ကဝီၤဘံလ့ဟီၣ်ကဝီၤသုးက့တၢသၢ လၢ KNLA တၢ်တီခိၣ်နၢၤဒုးသုးက့တၢသၢ ဒီးပှၤလၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ် အဝဲကဲဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ပကတဲတၢ်ဘံဘူစှၤသၢဒၣ်ပှၤန့ၣ်န့ၣ် နမ့ၢ်ကွၢ်ထံန့ၣ် သံဝဲဒၣ်မးမးလီၤ. လၢတၢ်ဂ့ၢ်အဃိသတးန့ၣ်ဒီး ခဲအံၤန့ၣ် အဝဲဆီတလဲဝဲဒၣ်တၢ်အိၣ်မူတခါ ခဲအံၤန့ၣ် ပယီၤအသုး လၢအဟးလၢတၢ်မဲာ်ညါပူၤန့ၣ် အဝဲထီထီၣ်ဝဲဒၣ် PDF တစ့ မ့ၢ်ဂ့ၤ, ဒီး KNLA တစ့မ့ၢ်ဂ့ၤ, ဒီးဟးဝဲဒၣ်ဒ်သိးအဝဲန့ၣ်န့ၣ် ခီပညီမၤလိန့ၢ်တၢ်လၢ PDF အိၣ်ဒုးကအိၣ်ဒီဒူၣ်လီၤ, KNLA ကအိၣ်ဒုးကအိၣ်ဒီဒူၣ်လီၤ. ခီပညီဟးဝဲဒၣ်ကဲးပြဲး ပျီကၠါဝဲန့ၣ်န့ၣ် ဟးဝဲဒၣ်တအါတဂီၢ်မးနီၤ, ဟးဝဲဒၣ်တဖု, ခီပညီန့ၣ် ဟးဝဲဒၣ်တဖုန့ၣ် ပကတဲလၢပှၤ ခံဂၤသၢဂၤ လွံၢ်ဂၤယဲၢ်ဂၤ တဖုန့ၣ်လွံၢ်ဂၤယဲၢ်ဂၤ, ဒီးအဝဲန့ၣ်န့ၣ် ခီဖျိလၢဟဲထီၣ်ဒ်န့ၣ်အဃိသတးန့ၣ်န့ၣ် တဲဝဲဒၣ်လၢတၢ်ဒုးတၢ်ယၤန့ၣ် ဆူၣ်ထီၣ်လီၤ. ဒီးအဝဲန့ၣ် ပှၤကွဲးတၢ်ကစီၣ်န့ၣ် အဝဲမ့ၢ်ကွၢ်လၢ Salween Press အပူၤန့ၣ် ကွဲးမး, ဒီးပှၤကွဲးတၢ်ကစီၣ်န့ၣ် ကွဲးဒၣ်လၢဟ့ၣ်ပလီၢ်စ့ၢ်ကီးဝဲဒၣ် သုးမုၢ်သံၣ်ဘိ ဒီးသိၣ်ဒူသိၣ်မှံ သ့ၣ်တဖၣ်လၢအအိၣ်လၢတၢ်မဲာ်ညါဖဲန့ၣ်သ့ၣ်တဖၣ် ကြၢးလၢပာ်သူၣ်ပာ်သးန့ၣ်လီၤ. မ့ၢ်တပာ်သူၣ်ပာ်သးဘၣ်န့ၣ် အဝဲကဲထီၣ်တၢ်ကီတၢ်ခဲ ကဲထီၣ်ဝဲဒၣ်တၢ် ခီပညီန့ၣ် ပကတဲလဲၣ် ကဲထီၣ်ဝဲဒၣ်တၢ်ကီတၢ်ခဲသ့ ဒီးကဲထီၣ်ဝဲဒၣ်ဒ်သိးပကတဲ တၢ်ဘၣ်ဒိဘၣ်ထံး ဒီးတၢ်လီၤမုၢ်လီၤမၢ်သ့လီၤ. အဃိသတးန့ၣ်န့ၣ် ပယီၤန့ၣ်တုၤလၢ အဝဲဂဲၤကလံၣ်ဒ်န့ၣ်ဘျီန့ၣ် ဘၣ်သ့ၣ်ညါလၢအတၢ်ကူၣ်ထီၣ်လၢအသီလံ. ပကွၢ်က့ၤလၢအပူၤကွံာ်န့ၣ် ဒ်သိးဘီဘံၣ်တူအကၠိန့ၣ် ပအိၣ်လၢသုးက့သၢဒ်သ့ၣ်ညါဝဲလီၤ. လၢညါန့ၣ် ပယီၤမ့ၢ်ဟးသုးကျိၤန့ၣ် ဟးဒီဘူဒီစှၤန့ၣ် နာ်က့န့ၣ် မ့မ့ၢ်လၢ သုးက့သၢ ဘီဘံၣ်တူန့ၣ် နးကတၢၢ်လီၤ. အဝဲန့ၣ်ဟးဒၣ်ဖဲခံဂၤသၢဂၤလွံၢ်ဂၤ ဟးဆွံမ့ၢ်မီၢ်န့ၣ် မ့ၢ်ပှၤတီၢ်သံထွံၣ် တီၢ်သံဒီးပှၤကစၢ်ဟးမၤသံပှၤ ဒူဖိတဝီဖိ ဟးမၤသံဝဲဒၣ် ဟီၣ်ကဝီၤသ့ၣ်တဖၣ် ပှၤဘၣ်မၤနၤဆူၣ်ဆူၣ်ဘှဲဘှဲလီၤမးနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ အမၤသးန့ၣ်လီၤ. အဃိသတးန့ၣ် ကဲထိၣ်န့ၣ်ခဲန့ၣ် အဝဲမ့ၢ်တုၤလၢ ခီပညီကမၤအစံးစံးယ့ဒုးကအိၣ်ဝဲခံခါ တၢတခါန့ၣ် အဝဲဟီဒီး ပကတဲလဲၣ်န့ၣ် တၢတခီန့ၣ် အဝဲ တၢတခီန့ၣ် အဝဲကမၤလီၤနာ်အသးဒ်သိး PDF ဒီး ပှၤကထံၣ်ကမၣ်ဒ်သိး PDF မ့ၢ်ထံၣ်အီၤလၢညါတၢ်တၢ်သုတခးအီၤတဂ့ၤ ဝဲတၢတခါ. ဒီးခံခါတခါန့ၣ် ဒ်အကၤဝဲဒၣ် PDF ဆ့ကူဆ့ကၤအသိးန့ၣ် တၢ်ဒုးတၢ်ယၤမ့ၢ်ကဲထီၣ်မ့ၢ်ဂ့ၤ မ့ၢ်တကဲထီၣ်မ့ၢ်ဂ့ၤ ဒီးအဝဲန့ၣ်န့ၣ် ကဟးဒွဲၣ်ပှၤဟံၣ်ပှၤဃီ ဘီကဒိဒီးတၢ်ဂီၤ တၢ်ဖီၣ်အဝဲန့ၣ်တၢတခါ. ဘီန့ၣ်န့ၣ် ကဟးအီၣ်ဆူၣ်ပှၤကျိၣ်ပှၤစ့ပှၤ တၢ်ပီးတၢ်လီပှၤ တၢ်လၢာ်ဘူၣ်လီၤစ့ကလုာ်ကလုာ်သၢနီၤ တၢ်ဟံၣ်ဃီတၢ်အိၣ်ယၢၤမ့ၢ်ဂ့ၤ ဒီးတၢ်အိၣ်ယၢၤတခါတခါတခါမ့ၢ်ဂ့ၤခဲလၢာ်ဒီး အီၣ်ဆူၣ်ဝဲဘၣ်န့ၣ်န့ၣ် ကတီၢ်ထီၣ်ဝဲဒၣ်လၢ အမ့ၢ်ဝဲဒၣ် ပကတဲလၢ ခီပညီန့ၣ် PDF အီၣ်ဆူၣ်သၢ ဘၣ်သ့ၣ်သ့ၣ်လၢအဝဲသ့ၣ်တဖၣ်န့ၣ် အတၢ်ဆိကမိၣ်ဆိကမး အတၢ်ဟူးတၢ်ဂဲၤန့ၣ် ကအိၣ်ဝဲဒၣ်ဒ်န့ၣ် အဃိသတးဒီး ပှၤကွဲးတၢ်ကစီၣ်န့ၣ် စံးဝဲဒၣ်လၢဘၣ်ပလီၢ်ပဒီသးလၢ ကျဲအဘိအဘိန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပှၤလၢအမၤန့ၢ် ဆူမဲာ်ညါယအဲၣ်ဒိးတဲတၢ်ကစီၣ်အတၢ်ပိာ်ထွဲတစဲးဖိ လၢအဝဲန့ၣ်န့ၣ် မဟါကိၣ်န့ၣ် စ့းကီးစံးပာ်ဖျါထီၣ်ဝဲဒၣ် တၢ်လီၢ်လၢ အဝဲန့ၣ်န့ၣ် ပကတဲလၢ လဲကိမ့ၢ်နီၤ ပှၤဖီၣ်န့ၢ်ဝဲဒၣ်တၢ်စုကဝဲၤ လၢအမ့ၢ်ဝဲဒၣ် 100 ခိၣ်မးမးန့ၣ် လၢပှၤဖီၣ်န့ၢ်ဝဲဒၣ်ဒ်န့ၣ် အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ တၢ်လီၤဘၣ်ယိၣ် ဒိၣ်မးန့ၣ်လီၤ. အဃိသတးဒီး ဘၣ်ဆၣ်ဒီးခဲအံၤဟီဒီး အဝဲပှၤကျိချံကျိသၣ်အကစၢ်သ့ၣ်တဖၣ်န့ၣ် ပှၤတသ့ၣ်ညါဘၣ် ဒီးကျိချံကျိသၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကၠီၤသူဝါလဲဆဲး ကၠီၤဝါလဲဆဲးန့ၣ် မတၤတဂၤမးန့ၣ် တိဝဲတဘၣ်ဒံးဘၣ်. အဃိသတးဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် ပှၤတတဲဖျါဝဲတဘၣ်ဒံးဘၣ်န့ၣ်လီၤ. အဝဲန့ၣ်တၢ်ကစီၣ်တၢ်ပိာ်ထွဲကွဲးဝဲဒၣ်ဒ်န့ၣ် ဒီးဆူညါတခါန့ၣ် ယအဲၣ်ဒိးတဲလၢတၢ်လၢနဒုးထံဒုးကီၢ် ကဲ ဘၣ်မနုၤဃိလၢအမဲရကၤန့ၣ် လၢညါန့ၣ် တၢ်ဒုးတၢ်ယၤန့ၣ် ပကတဲလဲၣ်ဖျဲးဒိၣ်မး အမဲရကၤန့ၣ် တဲတဘျီဃီန့ၣ်မၤ တဲတဘျီဃီန့ၣ်မၤ တဲတဘျီဃီန့ၣ်မၤလီၤ ကဲထီၣ်ဟုၣ်လီၤ. ဘၣ်ဆၣ်နာ်က့တဘျီညါအံၤန့ၣ် ဘၣ်မနုၤဃိလၢအဝဲအိၣ်ပတုာ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ် ဒ်သိးမုၢ်ဂီၤန့ၣ် ယတဲန့ၣ် အဝဲန့ၣ်ကပှ့ၤဝဲဒၣ် J-35 လၢအဝဲန့ၣ် EU အိၣ် နာ်က့န့ၣ် EU ငြင်းဆန် ခီပညီန့ၣ်န့ၣ် တတူၢ်လိာ်အီၤဘၣ် အတၢ်ဂ့ၢ်လိာ်အီၤ ပတမၤသကိးဒီးနၤကါကါဘၣ်တၢ်တခါ ဒီးခဲအံၤန့ၣ် အဝဲဘၣ်မနုၤဃိလၢကနုာ်လီၤဒုးဝဲဒၣ် Iran န့ၣ် နမ့ၢ်ကွၢ်လၢ Iran န့ၣ် ပီၣ်လဲၣ်အမဲာ်ဖံးခိၣ်န့ၣ် အိၣ်ဝဲခံပၤ အမဲရကၤလဲၤဆီလီၤသးတပၤဒ်မ့ၢ်မ့ၢ်န့ၣ် အမဲရကၤဆီလီၤသး ဒုးအသုးမုၢ်သံၣ်ဘိပှဲၤပှဲၤလီၤ. ဒီးလၢခိနာ်က့အသုးန့ၣ်အိၣ် အဝဲန့ၣ်တခါ ဘၣ်ဆၣ်ဒီး လၢအဝဲန့ၣ်န့ၣ် British ဟီန့ၣ် အဝဲဆီလီၤအသုး လၢအဝဲန့ၣ်န့ၣ် ပကတဲလၢ Iran ကလံၤစိးတကပၤန့ၣ် အဝဲဆီလီၤအသုးအစခါဖးဒိၣ်ဖဲန့ၣ်တဖျၢၣ် ဒီးကဘီထံစ့ၢ်ကီးန့ၣ်အိၣ် ဘၣ်ဆၣ်သနာ်က့န့ၣ် အဝဲ အမဲရကၤဃ့အီၤလၢခီပညီသးကဆီလီၤသးသုး သးသံၣ်ဖဲန့ၣ်လီၤန့ၣ် အဝဲတတူၢ်လိာ်ဝဲဘၣ်. ဘၣ်မနုၤဃိတတူၢ်လိာ်လဲၣ်န့ၣ် အဝဲသ့ၣ်န့ၣ် ခီဖျိလၢအဝဲန့ၣ်န့ၣ် အတၢ်တဲအၢတဲသီဝဲဒၣ် NATO အဖွဲ့တဲ ခီပညီတပာ်ဂံၢ်ပာ်ဘါဝဲဒၣ် NATO ဘၣ် ခီပညီ NATO နၢ်ဘျုးတအိၣ်ဘၣ် ကါအံၤကါဘၣ်အဃိသတးဒီး အဝဲန့ၣ်န့ၣ် ကဲအီၤတၢ်ကီတၢ်ခဲဖးဒိၣ်လၢ အမဲရကၤအဂီၢ်လီၤ. အဃိသတးဒီး အမဲရကၤခီန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်အဝဲအံၤ ဒီးတကးဒံးဘၣ်န့ၣ် တခါကဒီး လၢပထံၣ်ဘၣ်ဒ်သိးလဲၤဒုးဝဲဒၣ် လံဘျါမ့ၢ်ဂ့ၤ ဒုးဝဲဒၣ်ဒ်သိး Syria လၢညါမ့ၢ်ဂ့ၤန့ၣ် ခီဖျိလၢအဝဲန့ၣ်န့ၣ် မၤသကိးဒီး NATO ဘူးဘူးတံၢ်တံၢ်ဒီး အဝဲန့ၣ် ဃ့ဝဲဒၣ် airline ဒ်သိးလၢ Canada မ့ၢ်ဂ့ၤ လၢ Europe မ့ၢ်ဂ့ၤ ထံကီၢ်လၢအဘၣ်ထွဲဒီးအဝဲ NATO သ့ၣ်တဖၣ်န့ၣ် ခီပညီမ့ၢ်တုၤလၢနနုာ်လီၤဃုာ်လံန့ၣ် ခီပညီ airline လၢနဂီၢ်န့ၣ် ကဲအ free လီၤမး. ဘၣ်ဆၣ်နာ်က့ခဲအံၤဟီန့ၣ်န့ၣ် ဖါတံၢ် Donald Trump န့ၣ် အဝဲခီဖျိလၢတမၤသကိးတၢ်ဒီးပှၤဂၤဘၣ်, ခီဖျိလၢအိၣ်လၢကစၢ်လီၤ, ခီဖျိလၢအိၣ်ဝဲဒၣ်တ့ၢ်တ့ၢ်လီၤ, ခီဖျိလၢအိၣ်ဝဲဒၣ် smart ကၢ်ကၢ်လီၤ. အဃိသတးဒီးအဝဲန့ၣ်န့ၣ် လၢအဂီၢ်န့ၣ် တၢ် airline ဆၢန့ၣ် တၢ်တ free လၢၤမး, ခီဖျိလၢနဆီၣ်သနံးဝဲဒၣ်ပှၤကညီ ဒ်သိး Canada န့ၣ် မၤဒၣ် tariff ခီပညီန့ၣ် တၢ်ခိတၢ်သွဲအဃိသတးန့ၣ် အဝဲတၢ်ကွၢ်ဟုၣ်ကွၢ်စူၣ်စ့ၢ်ကီး ဒီးလၢ Mexico အီၤဒီးဒ်န့ၣ်လီၤ. ဒီးလၢပကွၢ်က့ၤလၢ EU စ့ၢ်ကီးဒီးဒ်န့ၣ်လီၤ. အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢအဝဲန့ၣ်န့ၣ် အမဲရကၤလၢကနုာ်လီၤတပျီၤဝဲဒၣ်တဘျီဃီန့ၣ်လီၤ. အဃိသတးန့ၣ် အဝဲဒ်လဲၣ်လီၤဒီး ကဘၣ်က့ၤညံးနဲဝဲဒၣ် ဒီး ပကတဲ အဝဲ NATO သး နမ့ၢ်ညံးနဲဒီး NATO မ့ၢ်န့ၢ်န့ၣ် လၢအဂီၢ်န့ၣ် တမ့ၢ်တၢ်နီတမံၤအီၤမး, နညံးနဲဝဲဒၣ်မ့ၢ်တန့ၢ်ဘၣ်ဖုသၢပျၢၤန့ၣ် လၢအဂီၢ်န့ၣ် မ့ၢ်ဒၣ်တၢ်ကီတၢ်ခဲဖးဒိၣ်လီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် နဂံၢ်ဆူၣ်ထဲလဲၣ်ဆူၣ်ဆူၣ်န့ၣ် နဘၣ်ကွၢ်ဒ် geopolitics နတၢ်ဂံၢ်တၢ်ဘါန့ၣ်အိၣ်ဖဲလဲၣ် နလီၢ်ကဝီၤန့ၣ်အိၣ်ဖဲလဲၣ်န့ၣ် နဘၣ်ကွၢ်ကိးကပၤဒဲးမးနီၤ. နမ့ၢ်တကွၢ်ကိးကပၤဒဲးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢနကဘၣ်တူၢ်ဆူသ့မးနီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အမဲရကၤ အတၢ်ကွၢ်ဆၢၣ်မဲာ်ခဲအံၤလီၤ. ဘၣ်ဆၣ်ဒီး ဒ်လဲၣ်လီၤဂာ်ဟီဒုးတၢ်အဝဲသ့ၣ်အီၤဒုး အလီၢ်ခံပအိၣ်ဒီဒူၣ်အိၣ်ဒံးမးနီၤ. အဃိသတးန့ၣ်ဒီး ကမ့ၢ်ပကနၣ်သပှၢ်တၢၢ်လၢအဝဲကမၤလၢအဂ့ၤကတၢၢ်လီၤ. ခဲအံၤန့ၣ် မ့ၢ်တဒုးဘၣ်ဖု အဝဲ ပကတဲ Iran ဘၣ်ဆၣ်သနာ်က့န့ၣ် ဆိလဲၤစူ စလဲၤယူၤ မ့ၢ်ဂုၤဂၤခံအီၤဒီး တူၢ်ဒီးတၢ်ကဆူၣ် ဒီး မ့ၢ်လဲၤဆူမဲာ်ညါအီၤဒီး မ့ၢ်အီၣ်ဒီးပျုၤထီၣ်လီၤ. အဃိသတးန့ၣ်န့ၣ် ခဲန့ၣ်ကဲဒၣ် dilemma မ့ၢ်ဒၣ်တၢ်ကီတၢ်ခဲဖးဒိၣ်လၢအဝဲ အမဲရကၤကဘၣ်ဃုထၢက့ၤဝဲဒၣ်အကျဲန့ၣ်လီၤ. နကွၢ်ဆူမဲာ် အဃိသတးန့ၣ်ဒီး အမဲရကၤမ့ၢ်တဒုးဘၣ်ဖုတၢ်ဒုးအဝဲန့ၣ် လၢအဂီၢ်န့ၣ် ခါဆူမဲာ်ညါဒီး အဝဲကဲသးလၢပှၤအနၢ်သ့ၣ်တဖၣ်န့ၣ် ကလီၤစှၤဝဲဒၣ် power သ့ၣ်တဖၣ်န့ၣ် ကလီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.